နၤလၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်ကိးဒံကိးဂၤနီၤ, အဝဲယဒိးန့ၢ်ဘၣ်တၢ်ကစီၣ်တခါ ဖဲမကၢၤအံၤလီၤ. ဒီးပှၤဆှၢန့ၢ်ယၤတၢ်ဂီၤသ့ၣ်တဖၣ်အံၤဒီး အဃိသတးဒီးယဆိကမိၣ်သးလၢမ့ၢ်တၢ်ဂ့ၢ်လၢအရ့ဒိၣ်မ့ၢ်နီၤ လၢယကအဲၣ်ဒိးဒုးသ့ၣ်ညါပာ်ဖျါ တမူတကိးသ့ၣ်တဖၣ် ကထံၣ်ဒီးကသ့ၣ်ညါဘၣ်ဝဲဒၣ်နီၤ. တၢ်ဂီၤလၢပထံၣ်န့ၣ် သုးတဒူၣ်ဃီလၢအဝဲခးသံဝဲဒၣ်နီၢ်မုၢ်နီၤန့ၣ်လီၤ. ပကိးဝဲဒၣ်သုးအနီၣ်ဂံၢ်န့ၣ်လၢ စဒခ 8 ဒီး ခမရ 419 ပှၤသ့ၣ်တဖၣ်အံၤန့ၣ်ဒီး ဘၣ်ယၤမ့ၢ်ပှၤသုးက့ၤအလီၢ်ဃီတဲတဘၣ်ဘၣ်. တနံၤညါအံၤန့ၣ်ဒီး ပှၤထံၣ်ဝဲဒၣ်သုဝဲဟဲအိၣ်ဝဲဒၣ်ဖဲမဲၢ်တဝီ ထံကျိနံၤလၢကညီကီၢ်တကပၤန့ၣ် ဟဲဝဲဒၣ်န့ၣ် ဖဲန့ၣ်န့ၣ်ဝံၤဘျီန့ၣ်ဒီး အသုဝဲသ့ၣ်တဖၣ်န့ၣ် ဒိးထီၣ်ကဒါဝဲဒၣ်ချံ ဒိးထီၣ်ကဒါချံဒီးလီၤဝဲဒၣ်ဆူ လၢထံသ့ၣ်ဃံၣ်တကပၤ ဒီးမၤနၢၤပျီတကပၤန့ၣ်လီၤ. အဃိသတးဒီးန့ၣ်ဒီး လၢတၢ်ဘၣ်ယိၣ်ဘၣ်ဘီအပူၤနီၤ ပဒုးပလီၢ်ဘၣ်ပဒီပုၢ်ဒီဝဲၢ် ပှၤဒူဖိသဝီဖိပပှၤကလုာ်လၢအအိၣ်ဖဲန့ၣ်သ့ၣ်တဖၣ်န့ၣ် လၢပယီၤအၢသီတဖုအံၤန့ၣ် ဘၣ်တၢ်သုးအသုဝဲသ့ၣ်တဖၣ်အလီၢ်အကျဲ ဟဲက့ၤအိၣ်ကဒါဖဲအံၤ ဖဲထံသ့ၣ်ဃံၣ်ဒီးမၤနၢၤပျီ တၢ်လီၢ်ဖဲန့ၣ်သ့ၣ်တဖၣ်န့ၣ် အဃိသတးဒီးန့ၣ်ဒီး ပဒုးပလီၢ် ဒီပုၢ်ဒီဝဲၢ်သ့ၣ်တဖၣ်လၢကအိၣ်ဒီးတၢ်ပလီၢ်ပဒီဘၣ်မနုၤဒ်လဲၣ် ပှၤသ့ၣ်တဖၣ်အံၤ တမ့ၢ်ပှၤလၢအသကဲးပဝးဂ့ၤဘၣ် ဒ်သိးဒီးပသ့ၣ်ညါအသိးလီၤ. အဲၣ်ဒိးမၤသံတမၤသံလီၤ, အဲၣ်ဒိးမၤဆါတမၤဆါလီၤ. အဃိသတးန့ၣ် မ့ၢ်တၢ်လၢအလီၤဘၣ်ယိၣ်တခါ လၢ ပပှၤကလုာ်သ့ၣ်တဖၣ်အဂီၢ် ပတဆၢမုၢ်လၢ် ဒီးပတဆၢနၢ်ဟူဘၣ်လၢအသုဝဲသ့ၣ်တဖၣ်န့ၣ် ကမၤသံမၤဆါမၤအၢမၤသီ ပပှၤကလုာ်လၢၤဘၣ်. နကွၢ်ကွၢ်အံၤအိၣ်ဒီးတၢ်စုကဝဲၤဒီးတၢ်အီၣ်တၢ်အီသ့ၣ်တဖၣ် ကတဲာ်ကတီၤဃာ်ဝဲဒၣ်မူးမူးနီၢ်နီၢ်လီၤ. ကဟဲအိၣ်ကဟဲဆိးဝဲဒၣ်ဖဲန့ၣ်န့ၣ် မ့ၢ်ကမၤဝဲဒၣ်ဒ်လဲၣ်ဃီန့ၣ် ပတဲတဘၣ်ဘၣ်. တၢ်ဂ့ၢ်လၢအလီၤတံၢ်လီၤဆဲးဃီန့ၣ် ပတသ့ၣ်ညါဒံးဘၣ်. ဘၣ်ဆၣ်နာ်က့ဒီး ဒ်ပသ့ၣ်ညါ အဝဲဒၣ်အခီၣ်ထံးအသိးဒီးပှၤသ့ၣ်တဖၣ်အံၤ အဝဲဒၣ်လဲၤလီၤဝဲဒၣ်လၢမၤနၢၤပျီဒီးထံသ့ၣ်ဃံၣ်တကပၤလံန့ၣ်လီၤ. အဃိသတးန့ၣ်ဒီး ဟ့ၣ်ပလီၢ်ဟ့ၣ်ပဒီ ပဒီပုၢ်ဒီဝဲၢ် လၢအိၣ်လၢဟီၣ်ကဝီၤဖဲန့ၣ်သ့ၣ်တဖၣ် မ်ကပလီၢ်သူၣ်ပလီၢ်သး မ့ၢ်လၢပှၤသ့ၣ်တဖၣ်အံၤ မ့ၢ်ပှၤအၢပှၤသီ ဟဲအိၣ်ဝဲဒၣ်လၢပလီၢ်ပကျဲန့ၣ်လီၤ. အဝဲအံၤ မ့ၢ်တၢ်ဒုးသ့ၣ်ညါ မ့ၢ်တၢ်ကစီၣ်တခါ လၢတဲပၠးတမူတကိးသ့ၣ်တဖၣ်လၢမုၢ်တနၤညါအံၤန့ၣ်လီၤ. တၢ်ဘျုးလီၤ.